ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယကအဝဲဒၣ်ဖးပျးန့ၢ်သုလၢတၢ်ပရၢတဘ့ၣ်နီၤ, တၢ်ပရၢတဘ့ၣ်အံၤန့ၣ် ဟဲဝဲဒၣ်လၢသုးက့တၢတကပၤနီၤ, ဒီးသုးခိၣ်လၢကွဲးဆၢန့ၢ်ယၤဒီး ယဆိကမိၣ်သးလၢယတတဲပျးသုအမံၤဘၣ်နီၤ, မ့ၢ်တၢ်လၢအလီၤတံၢ်လီၤဆဲးလီၤ. အဝဲဒၣ်ကွဲးန့ၢ်ယၤဖဲ မဟါတနံၤနီၤ, ကွဲးဝဲဒၣ်ဒ်အံၤ, တဲဝဲဒၣ်တၢ်ဂ့ၢ် ခ့ခါဆၢကတီၢ်ခါအံၤ မ့ၢ်လၢဒုၣ်ဒါပယီၤသုးမီၤစိရိၤသ့ၣ်တဖၣ် ဒီးအစုတီၤဖီလာ် BGF သ့ၣ်တဖၣ် ဒီးပယီၤဟဲတ့ၢ်လီၤမ့ၣ်ပိၢ်လၢသုးက့တၢဟီၣ်ကဝီၤပူၤ ဖဲမုၢ်နံၤ 26, 11, 2022 နံၣ်, ဒီး 28, 11, 2022 နံၣ်, ခးကဒီး 120 မမ အဃိ တၢ်သူၣ်ထီၣ်တနီၤဟးဂီၤကွံာ်, ထံဖိကီၢ်ဖိသ့ၣ်တဖၣ်တနီၤ ခီဖျိဒုၣ်ဒါခးလီၤကျိဖးဒိၣ်အဃိ ဟးဂီၤကွံာ်အတၢ်မၤအီၣ်လီၢ် ကျိဖးဒိၣ်တနီၤလီၤတဲာ်လၢစံာ်ပျီပူၤအဃိ အဝဲသ့ၣ်တၢ်ဘၣ်ယိၣ်အဃိ တနံၤဘၣ်တနံၤ ဘၣ်ဃ့အါထီၣ်ကွ့ၢ်ကွ့ၢ်န့ၣ်လီၤ. အဃိန့ၣ် ဒီးပလိၣ်ဘၣ်မိၢ်ပၢ်ဖံဖု ဒီပုၢ်ဝဲၢ်သ့ၣ်တဖၣ် တၢ်မၤစၢၤပှၤလၢတၢ်ချံတၢ်သၣ် ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. တၢ်ပရၢန့ၣ် ကွဲးဝဲဒၣ်တထီဘၣ်နီၤ, ကွဲးဝဲဒၣ်တုၤဖဲန့ၣ်လီၤ. အဃိန့ၣ်ဒီး အဝဲစးထီၣ်ဆိဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကီတၢ်ခဲလၢအကဲထီၣ်ဝဲဒၣ်အသးနီၤ, ဒ်သိးဒီး အဝဲ KIC တၢ်ကစီၣ်ကွဲးလီၤဝဲဒၣ် ယဖးပျးဂ့ၤ ဒီပုၢ်ဝဲၢ်ပှၤကွၢ်တၢ်ကစီၣ်ဖိသ့ၣ်တဖၣ်ဖဲမဟါန့ၣ်လီၤ. လၢသုးက့တၢတကပၤန့ၣ် ပယီၤလဲၤစၢးလီၤဝဲဒၣ် ကျိချံပှၤသၣ်သ့ၣ်တဖၣ်ဒီးကဘီယူၤ ဝံၤဘျီန့ၣ်ဒီး ဘၣ်ဟးဂီၤဝဲဒၣ် အဝဲၤဒၢးသ့ၣ်တဖၣ်တဲဝဲ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤလၢပိာ်ထွဲထီၣ်ခံန့ၣ် ပှၤဒူသဝီဖိသ့ၣ်တဖၣ်အိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ ဘၣ်စံၣ်ကွံာ်ဝဲဒၣ်အါမးန့ၣ်လီၤ. ဒီးတၢ်ပရၢန့ၣ်ဒီး ယဆိကမိၣ်သးတၢ်လၢအလိၣ်ဝဲဒၣ် အဒိၣ်ကတၢၢ်န့ၣ် ဒ်အိၣ်ဝဲဒၣ်ဖဲတၢ်ပရၢအကတၢၢ်န့ၣ်လီၤ. တဲဝဲဒၣ်နီၤ အဃိန့ၣ် ပလိၣ်မိၢ်ပၢ်ဖံဖု ဒီပုၢ်ဝဲၢ်သ့ၣ်တဖၣ် တၢ်မၤစၢၤပှၤလၢတၢ်ချံတၢ်သၣ် ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ် ယဆိကမိၣ်သးတၢ်ပရၢအကံၢ်အလဲ လၢအသုဝဲသ့ၣ်တဖၣ်လိၣ်ဘၣ်ဝဲအဒိၣ်ကတၢၢ်နီၤ မ့ၢ်ဝဲဒၣ်တၢ်ချံတၢ်သၣ်န့ၣ်လီၤ. ဒီးတၢ်အီၣ်တၢ်အီလၢပှၤသုးဖိ သုးမုၢ်သံၣ်ဘိသ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ်ဒီး ဒ်အပူၤကွံာ် လၢသုးက့တၢ တၢ်မၤစၢၤဒ်ဟဲ ယံာ်ယံာ်တဘျီ ယံာ်ယံာ်တဘျီနီၤ တၢ်တခီညါအံၤမၤသးအတၢ်န့ၣ် အဆၢသီၣ်တဲာ်န့ၢ်အီၤ, အဆၢသီၣ်တဲာ်န့ၢ်အီၤအဃိသတးန့ၣ်ဒီး အဝဲဒၣ် ယဆိကမိၣ်သးလၢ အသုဝဲဒုးလိၣ်ဘၣ်ဝဲဒၣ်နီၢ်ကီၢ်လီၤ. နီၤ ဘၣ်မနုၤအဃိသတးလဲၣ် အသုဝဲအိၣ်လၢတၢ်ကိးပူၤန့ၣ်ဒုး ပနၢ်ပၢၢ်သ့လီၤ. နဟးဃုကျိချံပှၤသၣ်ဒီးကီက့ၤ အဃိသတးဒီးကျိၣ်စ့ လဲၤနုာ်လၢအဂုၤအဂၤမ့ၢ်တအိၣ်ဘၣ် န့ၣ်ဒီးတၢ်ကီလၢအသုဝဲသ့ၣ်တဖၣ်အဂီၢ်က့ၤလီၤ. အပူၤကွံာ်န့ၣ်ဒီး မ့ၢ်တဲလိာ်ယကဲထီၣ်ကျဲတဘိလၢအသုဝဲသ့ၣ်တဖၣ်အဂီၢ်စ့ၢ်ကီး လၢတၢ်ဖံးစၢၤမၤစၢၤလၢသုးက့တၢသ့ၣ်တဖၣ်အဂီၢ်န့ၣ်လီၤ. တၢ်ဆဲးကျိးဆဲးကျၢလိာ်သးဒုး န့ၣ် အဃိသတးန့ၣ်ဒီး ယဆိကမိၣ်သးလၢ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ပှၤလၢအဲၣ်ဘၣ် သုးက့တၢ သ့ၣ်တဖၣ်န့ၣ်ဒီး သုမ့ၢ်အဲၣ်ဒိးဆီၣ်ထွဲမၤစၢၤ အသုဝဲသ့ၣ်တဖၣ်လၢတၢ်ချံတၢ်သၣ်အပှ့ၤ သုဆဲးကျိးဆဲးကျၢယၤသ့, ယကွၢ်ဆၢန့ၢ်သုသ့, ဝံၤဘျီန့ၣ်ဒီး အဝဲဒၣ်တၢ်စံးဘျုးစံးဖှိၣ်န့ၣ် ဒ်ညီနုၢ်အသိး ပဒိးန့ၢ်ဘၣ်က့ၤမးမးလီၤ. လၢ leader တဖျၢၣ်ဘၣ်တဖျၢၣ်လၢ အဝဲဒၣ်ယဆှၢန့ၢ်အီၤ ဒီးပှၤမံၤပှၤသၣ်န့ၣ်ဒီး အဝဲသုးက့တၢ ပှၤဘၣ်မူဘၣ်ဒါသ့ၣ်တဖၣ်ဖးဖျါထီၣ်က့ၤဝဲဒၣ် လၢတၢ်ဂီၤမူပူၤ ဒီးအဝဲဆှၢန့ၢ်က့ၤယၤန့ၣ်လီၤ. အဃိသတးန့ၣ်ဒီး လၢတၢ်ကီတၢ်ခဲ လၢဒုၣ်ဒါအတၢ်ဟူးတၢ်ဂဲၤ ဒိၣ်ဒိၣ်မုၢ်မုၢ် အါထီၣ်ကွ့ၢ်ကွ့ၢ်ဒ်အံၤ အဆၢကတီၢ်န့ၣ်ဒီး ယဆိကမိၣ်သးလၢ အဝဲပှၤလၢ ပကတဲဒ်လဲၣ် ပှၤလၢပကသန့ၤပသးလၢအီၤဒုး ယဆိကမိၣ်သးလၢ တန့ၢ်တသ့ထဲသိးဒီးပပှၤကလုာ်ကဒဲကဒဲဘၣ်, တဲညီလိၤလိၤကကန့ၣ်, အဃိသတးန့ၣ်ဒီး အသုဝဲမ့ၢ်ကညီ ဒီးအဝဲဒၣ်ဃ့ထီၣ်ဝဲဒၣ်တၢ်မၤစၢၤသ့ၣ်တဖၣ်လၢပှၤကညီ လၢပဒီပုၢ်ဒီဝဲၢ် လၢထံချၢကီၢ်ချၢလၢကီၢ်ပူၤသ့ၣ်တဖၣ်အအိၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ပရၢ အတၢ်ဃ့ထီၣ်တဘ့ၣ်, အဃိသတးန့ၣ်ဒီး သုမ့ၢ်အဲၣ်ဘၣ် သုမ့ၢ်သးကညီၤဘၣ်ပသုးမုၢ်သံၣ်ဘိလၢသုးက့တၢတကပၤ သုးက့တၢနီၤ သုးဆဲးကျိးယၤသ့န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ပရၢတဘ့ၣ် ဖဲယဒိးန့ၢ်ဘၣ်ဖဲမဟါ လၢအသုးဝဲသ့ၣ်တဖၣ်လိၣ်တၢ်မၤစၢၤ လၢအမ့ၢ်ဝဲဒၣ် လၢပှၤသုးဖိသ့ၣ်တဖၣ်အဂီၢ် လၢတၢ်အီၣ်တၢ်အီဒီးတၢ်ချံတၢ်သၣ်, တၢ်ချံတၢ်သၣ်ဒီးအရ့ဒိၣ်တစဲးဖိ, ယကနၣ်ဃီန့ၣ် တမ့ၢ်ရ့ဒိၣ်တစဲးဘၣ် ရ့ဒိၣ်ဖးဒိၣ်, ယကနၣ်လၢအဝဲကတိၤတၢ်ဒီးယၤ လၢ Messenger အပူၤန့ၣ် အဃိသတးန့ၣ်ဒီး ယဆိကမိၣ်သးလၢမၤတဘၣ်ဘၣ် ဒ်အသုးဝဲသ့ၣ်တဖၣ်တၢ်လိၣ်အသိးဒီး ယကတီၣ်ဖျးထီၣ်န့ၢ်အီၤ, ယတီၣ်ဖျးထီၣ်န့ၢ်အီၤန့ၣ်လီၤ. အဝဲအံၤမ့ၢ်ဝဲဒၣ် တမ့ၢ်နီတဂၤတၢ်ဃ့ဘၣ်, အဝဲအံၤမ့ၢ်ဝဲဒၣ်ဃ့လၢ သုးမုၢ်သံၣ်ဘိသ့ၣ်တဖၣ်အဂီၢ်လီၤ. အဝဲအံၤမ့ၢ်ဝဲဒၣ်တၢ်ပရၢတဘ့ၣ် လၢဖးပၠးသု တမူတကိးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.